ယံၤလီၤ. တၢ်မူအခါန့ၣ် ဟ့ၣ်ယၤနံၣ်မး, ဟ့ၣ်ယၤနံၣ်ဘ့ၣ် နဟီၣ်ဖိခွါလၢမံၤဝဲ အနံၣ်ဘ့ၣ်ဒီးကျါသံဒီး ယတသ့ၣ်ညါဘၣ်, ယဒဲးဃီဒ်အမၤန့ၢ်အဖိကရၢၢ်မး, ဆၢနၤယကလဲၤထီၣ်လၢကရၢၢ်ဝဲ, ယခါထီၣ်ဒီးယနံၣ်ဘ့ၣ်သီၣ်မၤပြဲၤလီၤ, ဆိကမိၣ်သးဘၣ်ကွၢ်လီၤ, ဖီၣ်လီၤဘၣ်လၢလံာ်ဘ့ၣ် မ့ၢ်ဒီးဖုးစ့ဆိကမိၣ်သးလၢနံၣ်တယၤဘၣ်ဒီး ပကယၤအိၣ်ကၠီဒီး ဖီၣ်လီၤဘၣ်တဖုး, တဲခီဒဲးဖီၣ်လီၤဘၣ်လၢလံာ်သးပှၢ်ဘ့ၣ်လီၤ, ယသးလၢ ယတဲဂၤ, ယတၢ်မ့ၢ်ဟဲကျၢၤတီၢ်နဟ့ၣ်ယၤလၢကျါသံ, ယၤမးတသ့ၣ်ညါသီၣ်လီၤပြဲၤလီၤဒီး ဆိကမိၣ်သး ခါထီၣ်တၢ်သီၣ်သဲပြဲၤ ဆိကမိၣ်တယၤလၢပလၢၢ်လီၤဒီး ပှၤပှၤသ့လီၤဒုး ဆိနၤမ့ၢ်ဖီၣ်ဘၣ်ဒီးမတၤဒုးကပၢၤတခါလၢ ပှၤငါဂၤ, သုမိၢ်ပှၤဖးကူဒိၣ်ညါ မုၢ်ဆါဟးကူမံၤ ကူမံၤအိၣ်ဘၣ်ဘီၣ်ဆူၣ်ယၤ, ဒီးပှၤမုၢ်ဆါဝဲပနုာ်ကအိၣ်က့ဘၣ်ဘိၣ်ဝဲပနုာ်ယၤဆူ, တနုာ်ဘိယၤယၤတီတီ ဖးထီပျီလီၤသဲ, မုၢ်ငါဟးဂၤကၢ်အိၣ်ဂၤ ကမုၢ်ဝဲဖးခိၣ်ဂၤ ဆိကမိၣ်တကမုၢ်ဘါလီၤတလံၤ ဆိကမိၣ်, ကဂီၤန့ၣ်လၢတဲမး, ကဂီၤန့ၣ်ကတံၢ်ကဲဒီး ကဖီၣ်ဘၣ်လၢကလံၤဆူၣ်လၢ ကဝၤကဲယၤဒီးဘၣ်မလီၤ, သုမိၢ်ပှၤဘိဟဲအိၣ်လၢကံၢ်ဆူၣ်တကလၢာ်လီၤကယီကယီ အ့ၣ်တီၢ်တၢ်လံၤဆူၣ်ဂ့ၤ, ဆိကမိၣ်လၢသုမိၢ်ပှၤကၢ် သုမိၢ်ပှၤဖးကူအါ, မုၢ်ဆါဟီကၢ်ကပျံၤဂီၤဂၤဒီး ဖီၣ်လီၤဘၣ်ဆိကမိၣ်သုမိၢ်ပှၤလၢကံၢ်ဆူၣ်တဂၤလၢမုၢ်ခုၣ်မုၢ်နၤ, သုဝဲခဲယၤဘၣ်မလီၤကီၢ် သုမိၢ်ပှၤလၢကံၢ်ဆူၣ်တကလၢာ်လီၤဘျီအီၤတမုၢ် မ့ၢ်ကလဲၤလံၤဆူၣ်နီၤဒီး မ့ၢ်ကလဲၤလံၤဆူၣ်ကၢၤ ပှၤပိာ်ခွါဂၤ အဝဲကွၢ်ယၤဂ့ၤ, ယဲယတကွၢ်အီၤဂ့ၤက့ၤ, အမိၢ်ဂၤန့ၣ် အဝဲ အတဲခိၣ်သူၣ်အဖိခွါကဲ အဖိခွါတဲဘၣ်ယၤ, ကဝဲကၢ်ပိာ်မုၣ်ယၤလီၤတံၢ်ယၤတလီၤတံၢ်ယၤ နဟးက့ၤကွဲလၢဒဲးမၢဖီတၢ်, ဘျီဒီးအဝဲ ကလဲၤဘျီ အဝဲတၢ်ဖီတၢ်လၢအဝဲပာ်ခိၣ်သူၣ်နီၣ်ဒိကွၢ်, ဒၣ်ဃဲၤဘ့ၣ် ဒီးယမၤတဘၣ်လၢၤဒီး, ဘျီ ယမၤကဲလီၤတၢ် အဝဲသ့ၣ်ဖီတၢ်လၢဝၣ်က့ၤ ဝၣ်က့ၤဒီးသ့ၣ်မုၢ်ခံမး, ယတကျီဝၣ် ကျဲကျဲကျဲဘျီ ဝၣ်ဟီဒီးအဘူမီၤသဲဖး, ယအဲၣ်လီၤ အဲၣ်လီၤဒီး ယမၤကဲလီၤမံၤ, ယမၤကဲလီၤမံၤလီၤတဖီမံၤ, တဖီမံၤလီၤ ယဃုနီၣ်ဒိကွၢ်ဒုဒု ဃုဃုအမံၤလံကလးလံ ဃုဘၣ်လၢနီၢ်ပူၤ, ဘၣ်မ့ၢ်ဃုဘၣ်န့ၣ်ထီၣ်မးလၢ အဝဲ သ့ၣ်မုၢ်ခံတခွါဒီးတနံၣ်သ့ၣ်သ့ၣ် ခွါလီၤ ခွါလီၤတဘျၢတထံၣ်ထံၣ်ဒီးကပာ်လၢ တဘျၢတထံၣ်ထံၣ်ဒီးကပာ်လၢ တၢ်ဃ့ၢ်မုၢ်ဟီဒီကျီဒီး တခွါဒီးတနံၣ်ဃဲၤဃဲၤတထံၣ်ခွါ ခွဲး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 ခံဘျီဃၢဘျီလၢပာ်တတိၢ်လီၤတ အဘၣ်လံမးဘျီတထိသံ တထိသံလီၤတကွၢ်လၢကျဲန့ၣ် ကွၢ်တၢ်မုၢ်ခါခဲ ဆီကွၢ်ဘၣ်ယၤ မၤလၢသ့ၣ်မုၢ်ခံ တဆီကွၢ်အီၤတဟဲဘၣ်ထိသံန့ၣ် သုသဲလီၤ ခီဃ့ၢ်ကွဲးလီၤ တကွၢ်လီၤဒီးလီၢ်ခံလီၤတခုခွါဒီး အဝဲ သ့ၣ်မုၢ်ခံဘိန့ၣ်နီၤ တခုခွါဘၣ်ဂီၢ်လီၤ တသ့ၣ်မုၢ်တကျီန့ၣ် တလဲၤသ့ဝါလၢထံခိၣ်လီၢ်ဃဲၤဃဲၤလီၤ ပာ်ခိၣ်သူၣ်အဃဲ ဘၣ်ဒ် အဝဲဒ် ဘျီတမၤ ကသူလီၤမ့ၢ်တဟၢလီၤမ့ၢ်မ့ၢ်ပမံဆူၣ်ဘၣ်န့ၣ် မံဘျီဒ် အိၣ်ဒီးလၢထံလူၤသၣ်ဖျၢၣ်မ့ၢ်တကမၤကဲလဲၣ် ဘျီဒ်ဃ့ဒ်ဃုဘၣ်ကၢ်ဒ်ကၢ်ဘူၣ်ဘၣ်န့ၣ် လဲၤတၢ်လဲၤတမံၤမး မၤခုမၤဆါတၢ်လဲၤဖီၣ်တၢ်လၢ ဖိသၣ်ခွါဟံၣ်ညီန့ၣ် ကၢ်ဒ်ကၢ်ဘူၣ်ဘၣ် မၤတဘၣ် ကီၢ်ထံလူၤသၣ်ဟီကပၤဒီး ကိညါနီၣ်တဲာ်တသံဝါဝါကၠိယၤ တကူးလီၤညီမးတက့တဘျၢၣ်လီၤတလိၣ်ဖိတလိၣ်ဖိတလိၣ်ဖိ တဖီမနုၤတပှဲၤ တဖီတၢ်မံလၢတဲယၤ ဖိဒိၣ်မုၣ် ဘၣ်လီၤမုၢ်ဂၤ အကဲယၤမ့ၢ်ဖီတၢ်နထံကီၢ်နီၣ်ဒိကွၢ်ဒီးဃဲၤယၤ ယတၢ်တထံၣ်မးမုၢ်ဂၤ ယဖီထီၣ်မံလံမး နဟီဒ်တထံၣ်ဘၣ် တတဲနါက့ၤဝဲလီၤ ယတၢ်ဖီမံလံမးတဲ ဘျီဒ်တၢ်မုၢ်ခါလဲၣ် တၢ်တဲ တၢ်ပိာ်မုၣ်ဖိအခိၣ်နူာ်ဖးကယၤဒီး မ့ၢ်အဖီမံၤ တခွံခွါမ့ၢ်ပှဲၤဝဲ မ့ၢ်အဖီဝဲကဲလၢသ့ၣ်ညါဝဲ အဝဲတဲလၢတမုၢ်ဂၤ တမုၢ်ဂၤတဲတၢ်တဲ တၢ်ပိာ်မုၣ်အခိၣ်နူာ်ဖးက့ၤညါတဲ ဃ့ဒ်တၢ်ပာ်ခိၣ်သူၣ် နီၣ်ဒိကွၢ်အသးပာ်ခိၣ်သူၣ် အတၢ်မၤဟဲကဲလၢန့ၣ် ဖီမံၤမုၢ်ဖီတသူမုၢ် အခိၣ်နူာ်ဖးက့ၤ တၢ်နသးကွၢ်န့ၣ် နအီၣ်ဘၣ်ဝဲ သ့ၣ်မုၢ်ခံခုခွါနီၣ်ဒိကွၢ်န့ၣ် ခုခွါမၤနၤလၢ သ့ၣ်မုၢ်ခံန့ၣ် ယွၤဘၣ်လီၤ တိၢ်န့ၢ်နီၤ မိၢ်ဒိၣ်နီၤ ဆွါကမီဒီးနံၣ်ဃါဃါဒီး ခွါနီၤမၤနံၣ်ဃါဃါ တၢ်မ့ၢ်လဲၤသ့ဒီးဘၣ်ယိၣ်လၢထံကစီၣ် ပှၤကသ့ၣ်ညါ တၢ်န့ၣ်လီၤတၢ်ဖးဖိဒီးတနံၣ်ဃဲဃဲ ကတဲလၢဖီမ့ၤအီၣ်မ့ၤ ဖီမ့ၤအီၣ် ဂီၤန့ၣ် အဝဲဒီးကွၢ်ဟဲဂ့ၤက့မး, နတဲလၢနသကိးမုၣ်ဂၤနမိၢ်ဒိၣ်, ယသကိးမုၣ်ဂၤန့ၣ်, အတဲယၤအၢခွါ သးမူအ့ၣ်နီပသ့သးဖျၢၣ်ဒ်မ့ၢ်ဘၣ်လဲၤအ့ၣ်နီဖဲလဲၣ်, တတီၢ်, အတဲဘၣ်လၢထံကျါတတီၢ် လဲၤအ့ၣ်နီလၢထံကျါန့ၣ်, နမ့ၢ်အ့ၣ်နီလၢထံကျါန့ၣ် အသီၣ်သၢဖျိကျါ ကသီၣ်ပြြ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 န့ၣ်, တၢ်ပိာ်ခွါတနၢ်ဟူဘၣ်တတီၢ်, ဒီးအဝဲဒီးအ့ၣ်နီဒီး အ့ၣ်နီအဝဲလဲၤဝၤကဖူထီၣ်ဒီးထံတထံဖိကျိနီၤ, ဝၤကဖူထီၣ်ဒီးနံၣ်ကဲကဲအံၤဘျီဒီးလၢအခံဘိ, နဘျီအဝဲတဲ အံၤဘျီဒ်ယကပျၢ်လီၤနီၤ, ယကပျၢ်လီၤဒီးပျၢ်လီၤသၢကတီၢ်, အဝဲပျၢ်လီၤဝဲတၢ်ကိးပသူအူဘီကျါဘျီဒီး, ဒီးတၢ်ပိာ်ခွါဒီးတအိၣ်ဃိတအိၣ်ဃဲၤ အဝဲတဲဒီး ဒီးကျီၢ်ဖိဒုကမျၢၢ်ကိးလိာ်ဒီးဖဲလီၤ, တနံၤတထံၣ်န့ၣ်, တနံၤတပျၢၤတထံၣ်န့ၣ်, သးထီၣ်ပသ့ယၤဒီနွံကွၢ်လၢယမဲာ်ဘၣ်, တဲယၤ, နဟးနဲၣ်န့ၢ်ယကျဲန့ၣ် တဘၣ်တဲယၤ, ယတီၢ်ဒီးတၢ်ဝဲပအ့ၣ်နီထံကျါ ပဘၣ်ယိၣ်ဖိသၣ်ခွါကနၢ်ဟူ ပအ့ၣ်နီသီၣ်လီၤပူၤလၢ ပြဲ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 ထံကလၤထီၣ်, နဲတၢ်ဖျၢၣ်တၢ်, ယလဲၤမၤဖီၣ်လၢနံၣ်လၢကိးညီဘီ, တၢ်ပိာ်ခွါဒီး အိၣ်ပူၤအိၣ်ဖဲဒီး တအိၣ်ပူၤ အဝဲတဲဒီးကျီၢ်ဖိဒုမ့ၢ်တၢ်ကိးလိာ်ဖဲလဲၣ်တဝဲ, ဘျီဒီးဝဲဒီးပနံၤပသ့ဒီးဝဲသးထီၣ်ပသ့ယၤတနၤ, ကွၢ်ညီယၤလါယူၤလၢဒီးအီၣ်ယၤဘိကသံအီၤ အဝဲတဲယၤတၢ်နဲၣ်လီၤသးန့ၣ်ကျဲန့ၣ် နဲၣ်တဘျီအံၤဘၣ်လီၤ လၢခံတဘၣ်နဲၣ်န့ၣ်ကျဲဘၣ်တဲ, ဒီးယတီၢ်ဒီးဝဲ ထံၣ်ဖိသၣ်ခွါပမဲာ်ဆှးဒီးပအ့ၣ်နီခိၣ်သူၣ်လၢထံကျါတၢ်သီလီၤပြဲ ပြဲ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 , နဲဒၣ်ဒီးတၢ်လဲၤဖီၣ်ပှီၤလီၤဒီးနံၣ်ဒီးကလံၤဆူၣ်ဒီးတီၢ်, ကိးဝဲအူဘီလီၤ, ပျၢ်လီၤဝဲလၢအစ့ကဲန့ၣ်, တၢ်ကိးညီအူဘီလီၤ, တၢ်ပိာ်ခွါဒီးအိၣ်လၢ ကၢၢ်ခိၣ်န့ၣ် အဝဲတဲ, ဒီးမ့ၢ်ကျီၢ်ဖိဒုကိးလိာ်ဒီးဖဲလဲၣ်တဝဲ, ဝဲဒ်သးထီၣ်ယၤန့ၣ် ယဲဒုးတနံၤမးနံၤ နံၤမးနံၤ, နကဟံးနၤလဲၣ်မိၢ်ဒိၣ်, ကဂၤဃီအဖိအိၣ်ကၢၢ်ကၢၢ်ဂၤအိၣ်မဲာ်အူဧါ, တဲယၤ, အုးအီၣ်ခုခါမုၢ် အုးအီၣ်ခုခါ, လၢကကွၢ်လၢပှၤမုၢ်ကဖီၣ်ဂီၤဝဲလီၤဘုဧါ ကမၤကငီၢ်ဂၤဃးကကုလူလၢခုခါ, ကိးမိၢ်အကနုၤဘၣ် အကငီၢ် အကငီၢ်လၢမုၢ်ငါဟီ မုၢ်ဃ့မုၢ်ငါဟီ, လၢပှၤကျါခါမုၢ်ကဘူၣ်ဝဲဟး ကကကိးပဃ့အဂုာ်ကနုၤလၢဟံၣ်, လၢကကီၢ်ထံးလီၤ, လၢကွၢ်ပှၤဟ့ၣ်ငါခုခီခုခီလီၤ ဝဲတုၤ, ယကဲလီၤကလုၢ်ဖးဘိ, ဖးဘိကီၢ်ပူၤကီၢ်ချၢယမဲာ်ဆှးကဟီလီၤပှၤ ပှၤကငီၢ်ဃာ်ဂၤ, ယဟ့ၣ်အီၤယၤကကစုအီၤကလူငါကစုဒီး, မၤ ဒဲလီၤလၢတၢ်တဘ့ၣ်ဒီး လၢတၢ်ဘ့ၣ်ဟီ, အယဖီၣ်န့ၢ်ကးဃိကဘုဘၣ် ဖီၣ်က့ၤဟးဂီၤ, ဖီၣ်က့ၤဟးကၢငါဝဲ ယကးလၢဝံ, ယကးလၢဝံလီၤ, ကဲဝံအဝံကဲ, တမ့ၢ်ယဝံကးဃိမ့ၢ်ကအီၣ်ဘၣ်, ဝံကအီၣ်မးလံ ယဆိကမိၣ်ဒီးဒီးဝံအဝဲ, ဝံတဂၤယကစးတၢ်ဒီးတဲလီၤအီၣ်မးလံတက, တၢ်ဃိဒုဒုယကဖီၣ်ကဲလၢစ့ၢ်ဆူကီၢ်ထံးဒုဒီး, ဒီးအဝဲယကွၢ်လီၤ, တၢ်ဃိဒုဒုယပျံၤထီၣ်ကဲတၢ်ဃိတံၢ်လီၤန့ၣ်, တံၢ်လီၤလီၤဝဲ, အမါဝံကလၤကၢ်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 , မၤဝံက့မၤကွံဘျီဃီ, ယကဲဟးဒ့ၣ်လီၤန့ၣ် ကးဒီးလၢဝံတဘျီ, အမါထံၣ်ညီဖီၣ်ပီၤလီၤနံၣ်ကဲ ထံၣ်ညီဖီၣ်ပီၤနံၣ်ဒီးလံၣ်လီၤ အီၣ်စးလိာ်လံၣ်လီၤဖျါဝဲ, အဝဲဆိကမိၣ်တၢ်ဃိဒုအီၤ တၢ်ဃိဒုကမ့ၢ်မၤကွံမုၢ်ဂီၤဝံၤလီၤ, ဂဲၤကသိကအီၣ်ဘၣ် ကမါကအီၣ်ဘၣ်, ဝဲဆိကမိၣ်ဆိကမိၣ်လီၤ ဝဲပာ်လီၤကံလၢဖီၣ်ဘၣ်လၢလၢထီခိၣ်သးဝဲဖူဝဲမၤလံ, မၤလံလီၤဝဲလံထီၣ်ညီဝဲကဲ, ဝံဘျီက, အဝဲတဲအီၤ ဝံတဲအီၣ်မၤလံန့ၣ် ကမ့ၢ်တၢ်အံၤလီၤ အယီကၢ်ယဲၢ်မိၢ်ဒိၣ်တဂၤန့ၣ်, အယီကၢ်ယဲၢ်, တမ့ၢ်အကတလၢဖီၣ်လၢထီခိၣ်သးလၢတူ အမါလီၤထံၣ်နီၤလံၣ်ဖျါဒီး ဝဲတူညီမၤလံဒီး တၢ်ခိၣ်သးလံထီၣ်ဒီး, မၤလံန့ၣ်, ယမါ, အဝဲဝံၤ, ယတမၤယထံချီလူယၤဒီး မ့ၢ်ပှၢ်န့ၣ်, အဟံၣ်န့ၣ်မ့ၢ်ထီၣ်လဲၣ်, မ့ၢ်ဝဲထီၣ်ဖီတၢ်န့ၣ် နဘၣ်ဟး, ယီၢ်ဖုဒါန့ၣ်တုၤ, မ့ၢ်ပှၢ်န့ၣ်တနၢ်ဟူတနီၣ်သးဘၣ်, ဆိကမိၣ်သးဟီၣ်ကွံာ်လီၤ, ဒီးခါဒုးပှၤလွံၢ်နၣ်ရံၣ်လီၤ ကလဲၤထီၣ်, ကလဲၤထီၣ်ကယီ, ကယီ, လီၤကဟးလၢခီၣ်နီကၠီၤန့ၣ် ကယီ, ကယီကဟး တသီၣ်က့ၢ်ဘၣ်, တသီၣ်ဘၣ်, ပနွဲၢ်ခံ, ဟီဒုအိၣ်လၢဒီး, အတံၤယီတနီၢ်ကွၢ်လီၤဒီး, လၢကွဲထီၣ်ကကွၢ်လီၤလီၤ, ပနွဲၢ်ခံလီၤကွၢ်တၢ်လၢ, လၢကမံၤပှၢ်မုၢ်နီၢ်ဝဲသးန့ၣ်, အတဲဒီးမၤကဲလီၤဖိဒါ, ဟၢ, တတီၢ်တၢ်မံညီၤတဒုဒီး ဟဲလၢကလီၢ်ခံဖုစၢၤဒီးပနွဲၢ်ခံ တကုဒီးလီၤဆံၣ်ကၠီ, မုၢ်ဝဲဒီးခီၣ်လဲၤဝဲန့ၣ်လၢပံၤပူၤထွဲ ကဘုကဘု နကးလၢသးမံညီတီနီၤဒဲး ပကးလၢသးမံညီကီ ပကဲဝဲခီၣ်မံၤဝဲဟံၣ်အိၣ်တၢ်လ့ပစီမ့ၢ်နၤ မၤလၢမုၢ် အလဲၤဝဲန့ၣ်လၢပံၤပူၤကတထံၣ်ဒီး လီၤစံၣ်ဟီၣ်လၢကၠီဒီး ကဘုကဘု ဘျီဘၣ်ထဲထီၣ်ဒီးဘျီ ထံနၤ ဝဲန့ၣ်တီထံန့ၣ် ပဒိၣ်ထီၣ်သီပှ့ၤကံမုာ်မး ပှ့ၤကံမုာ်မးဘျီ နတဲနထီၣ်ပှၢ်သီနီၤန့ၣ် ထီၣ်ပှၢ်သီလီၤ ယတဲမိၢ်တဂ့ၤဒဲးထံနီၤ တဲတမံၤဘၣ် တဲမ့ၢ်လဲၤ ခါကတီဒီးထံဒီး နီၣ်ဘၣ်လၢမုၢ်နီၤခါဂဲၤကံနီၤ နီၣ်ဘၣ်လၢမုၢ်နီၤခါဂဲၤကံ ဟဲက့ၤဂဲၤကံနီၤ ကၠီခွဲး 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 တၢ်ထံကၠီခွဲး ခီဘၣ်တိၢ်ဒီးတခိးအဂံၢ်န့ၣ် ဟးလၢအုၣ်လီၤတ့ၢ်ထံစဲးဖးကွၢ် ဘျီဂုၤ ဘျီဂုၤက့ၤလၢဟံၣ်တဘူၣ်လၢၤဘၣ် ဘၣ်ဂုၤလၢမံၤဘၣ်ကဒုလၢက့ၤတဘူၣ်လၢၤ တလဲၤတံၢ်လၢတနီၤဟံၣ်လၢတဝဲၢ်ဟံၣ် တဝဲၢ်လၢဟံၣ်မး မုၢ်ဘၣ်ဘျီမးတဝၤဂၤဒုး အမိၢ်တဲအီၤ မ့ၢ်နမါဒုးနမါသ့ၣ်ညါထံဒီးနုၢ်လီၤတဲာ်သ့ၣ်ဖး တမံၤဘၣ်တလဲၤဒုးဘၣ်ခါတဲပာ်ယၤကဲ ဖိမုၣ်ဧၢ တဲဝဲမ့ၢ်ဒၢးထံဒီးဒၢးမုၢ်နၤ တဲဝဲထံဒီးနုၢ်အိၣ်တဖျၢၣ်န့ၣ် တဲယၤထံဒီးနုၢ်အိၣ်တဖျၢၣ်လီၤ မၤမ့ၢ်ဂ့ၤအတဲအၢ ဘၣ်မ့ၢ်ပှၤတဲပှၤမးလီၤဃဲၤဒီးဃဲၤပှၤကွၢ်ဒီးကွၢ်ပှၤ ဟဲက့ၤဟးတီထံလံဒီး ဟဲက့ၤတီတပျီၤဂ့ၤကလံဘၣ် ထီၣ်ခွဲးထီၣ်ခွဲး ဒီးတခိးခိၣ်ဒီးတခိးဖးဒိၣ်ခိၣ်အဂံၢ်ယၤတဲနီၢ်ကွၢ် တၢ်လၢတခါန့ၣ်လီၤတဲာ်ဖးသ့ၣ်ဖးတီဖဲန့ၣ် လၢတဟးပာ်ဃ့မဂီမုၢ် ဟဲက့ၤလၢဟံၣ်တဘူၣ်လၢၤ လၢတဖိပၢ်အမိၢ် အအိၣ်လၢအမိၢ်ဖိသၣ် အမိၢ်ဖိသၣ်တၢ်အံၤမံဆူၣ်မးတဖိပၢ်ဒီး အမိၢ်ဖိသၣ်တၢ်လဲၤပိာ်မါန့ၣ် မါသ့ၣ်ညါထံဒီးနုၢ်လီၤတဲာ်သ့ၣ်ဖးလံ အလဲၤကွၢ် အလဲၤဃုယၤလၢတလီၢ်ထံဒီးနုၢ်လီၤတဲာ်သ့ၣ်ဖး လီၤဒုးဟဲက့ၤဘူၣ်ဘၣ်မး လဲၤပိာ်က့ၤယၤလၢမုၢ်ဟါ ပက့ၤပိာ်ထံဘူၣ်ဧါ တၢ်မိၢ်တဲပှၤလၢ တီထံဒီးနုၢ်မၤလီၤတဲာ်သ့ၣ်ဖးဂ့ၤယၤ ခီၣ်ဘၣ်တိၢ်ဒီးတခိးဒ့ဒီး ပတၢ်လီၤတဲာ်သ့ၣ်ဖးက့ၤဘူၣ်ဘၣ်တဲယၤ အတဲယၤဟဲက့ၤဟီတဲဂ့ၤပှ့ၤကၣ်နၤလၢသီ တၢ်ဒီးမ့ၢ်ဟဲက့ၤယိယိဒီး မ့ၢ်တလီၤတဲာ်ဘၣ် ဟဲက့ၤဂ့ၤကလံၣ်ယၤ ကၠီကွဲးကၠီကွဲးလၢသးဖှံန့ၣ်မးနီၤ နခဲန့ၣ်ခါ ဆိကမိၣ်ထီၣ် တဲဒၣ်ထီၣ်ပှၢ်နၤတၢ်သးတလဲၤလၢမုၢ်ကနီၤခါအံၤ နီၢ်ဘၣ်လၢတၢ်ဂ့ၤကလံၣ်တၢ်ပၢ်ကဂ့ၤတၢ်လၢညါဖးယီၢ်ဘၣ်ဒိဟးဂ့ၤကလံၣ် ဆိကမိၣ်ကဟးဂ့ၤကလံၣ်ထီၣ်ခွဲးထီၣ်ခွဲး အဘျ့ နလဲၤဂ့ၤကလံၣ်နၤမိၢ်ဒိၣ်န့ၣ် ယသ့ၣ်ဖိနၤ ယပျၢ်ဟီဆဲးခံဆဲးအဒိၣ်ပှၤမုၢ်ဂ့ၤစ့ၢ်မးလၢညါပူၤနၤ ယပျၢ်ဟီဖုအီၤနုၢ်ခွ့သံသ့ စိန်ကျူလေးနဲ့ ကြာ ကြာရဲ့ ကြာညောင် လၢစိန်ကျူလေးနဲ့ ကြာနဲ့ တခီတပူၤလီၤတဲာ်ပူၤလၢယၤထံၣ်ဖးယၤ ပှၤမံၤပှၤတၢ်တၢ်ဒ်မံၤဆါညီဒီး ယၤထံၣ်အီၤတခီတဘၣ်ကတုၤယီၢ်ဒ့ စိန်ကျူလေးနဲ့ တၢ်ဆိကမိၣ်ဆဲးဃုဆဲးဂ့ၤလၢသးကမၤတၢ် စိန်ကျူလေးနဲ့ ကြာညောင် လၢယၤထံၣ်ဖးယၤန့ၣ် ပှၤနံၤဘၣ်ကတုၤယၤဒီဒူၣ်န့ၣ် တမဲာ်ကၢ်တလၢထီၣ်ဂ့ၤကလံၣ်တဘူၣ်လၢၤတၢ် ယကဲလၢဖးဆီလၢ ယဝဲတဲ မ့တမ့ၢ်စိန်ကျူကြာညောင်ဒီး ကွၢ် ကွၢ်ဘၣ်တဘျါလီၤ တၢ်တဘျါလီၤမး သ့ၣ်ဝံၣ်ဘၣ်ဘျ့ဒီး ဆိကမိၣ်ပကထုးကဲက့ၤက့ၤဖိဒီးလီၤလၢတၢ်ဖးလၢ် လၢနကၠီညါန့ၣ်မး ကကၠီညါ ကကၠီညါ ပကဲ လၢန့ၣ်တဂၤမး ယၤအဝဲ ညၣ်တဆဲးသးလၢငါကဲသး ယဟ့ၣ်ယၤယဲၢ် နဟဲယဟဲ ကွၢ်ယဲၢ်ကသးခု ယလဲၤဟံးညၣ်ဝံၤဟဲက့ၤပှၤ တထံၣ်ငါထံၣ်နၤတၢ်နၤကဲ ကသးလၢအီလံၤထံကူအီၤဒီးနုၢ်ယၤယဲၢ် အအိၣ်တ့ၢ်တခီဒ်ကဲလဲၣ် တသ့ၣ်ညါဘၣ် နုာ်လီၤကဲ လၢတခီ လီၤကဲတခီန့ၣ် ကၠီဖျဲၣ် တၢ်မၤခါတဲဒီးမ့ၢ်ဘၣ်ညါကၠီညၣ်လဲၤလဲၤလီၤလၢနုာ်ခီ တခီဒီးယမ့ၢ်ဒီးတတၢ် အံၤ ကၠီပှၤဖိသၣ်ခွါထံၣ်ဘၣ်တၢ်မၤ ဖိသၣ်ခွါမ့ၢ်ထံၣ်ဒုးသ့မ့ၢ်ယၤဒုးတတၢ် ကူရန့ၣ်ကူဖးသံနုာ်ကီး အလဲၤဘၣ်တက့ၢ်ကဲလၢနံၤတဲ န့ၣ်မုၣ်ကနီၤဒီးမိၢ်ဒိၣ် ကနီၤနံၤဖျါဝါကျိလၢတီတနီၤဖိန့ၣ် တၢ်မၤခါဝဲတဲအဒဲးဆါညၣ်လဲၤလီၤဒီးနုာ်တိၢ်အၢဒီးကွၢ်တခီဘီဂ့ၤတဲ မုၢ်ဃ့အနီၢ်ကီၢ်လၢပှၤ မ့ၢ်တဆိကမိၣ်ဆိကမိၣ်ဆိကမိၣ်ကီၢ်ကဲ ပှၤဟဲပှ့ၤညၣ်တသးခုကူအီၤ ကမၣ်ကဒါဆိကမိၣ်တလီၤလံထံမး အလဲၤဘၣ်က့ၤကဲလံ, နုာ်လီၤစဲးဘၣ်တခီန့ၣ်, တၢ်လၢ, တၢ်လၢ, ဖိသၣ်ခွါမ့ၢ်ထံၣ်ယၤထွံၣ်သံ, လၢပှၤမူပှၤ ညီပှၤတဲယၤဒီး ကညးဒီးလဲၤလီၤဒီးနုၢ်ကပၤ, မ့ၢ်ဒိ အဒိၣ်ပခွါဒီးဂ့ၤက့ၤမံၤ အကွၢ်ယၤဂ့ၤ အဝဲဟဲခွါတဲယၤ, ဝဲဟဲဆါမိၢ်ကိးကၠိ, ဝဲမၢက့ၤကိးနီၢ်လိၣ်ဘိတဲယၤ, ဝဲမ့ၢ်ထံၣ်ထီၣ်ဒဲးလၢနၤ, ထုးထီၣ်ဆီကွဲအီၤကနၤတဲယၤ ဖီၣ်ညါတၢ်, ဒီးတၢ်မ့ၢ်ဝဲကၢ်, ဝဲပမ့ၢ်လဲၤထီၣ်လၢဒဲးလၢပကဖီၣ်မံၤကဲ, လၢခီမုၢ်အံၤနီၢ်သံသးန့ၣ် ထံၣ်နီၢ်ပျံၤအီၤကဲ, ပျံၤအီၤဒ်ကံၣ်လၢာ်လံ, အဝဲကအဲၣ်ယၤမ့ၢ် ကၢ်တုၤမၤဆဲးအဲၣ်သးလဲၤလိာ် လၢခီမုၢ်အံၤနီၢ်ဒီးသ့ဒၣ်နဲယဲၢ်တဲနၤ, ဆိကမိၣ်တမၤတဘၣ်လၢၤတၢ်ထံၣ်နီၤလၢ, အဝဲဒဲးဖးလၢ်ကဲန့ၣ်, ဖါတံၢ်ဂၤန့ၣ် အဝဲကျီ, စါန့ၣ် အတၢ်ကအိၣ်ဘၣ်တပျၢ်, ဆူညါတကပီၤလီၤတကထံၣ်နီၤ, ဝဲထီဒူနၤမိၢ်ဒိး, ဝဲထီဒူန့ၣ်, ကကၢမၤခံကယီကယီကယီ, ယဖီလာ်ဝဲတပျၢ်ကညီဘိကွၢ်, ကဘီခွါ ကမဲာ်ဆှးပတဲလၢအီၤန့ၣ်တဲနၤ, လၢခံအဝဲထံၣ်ယၤဒ်မုၢ်အတပဲၢ်တအိၣ် အတပဲၢ်တအိၣ်နာ်က့, မဲာ်ဆှးတၢ်မး တတကွၢ်လၢမဲာ်တုၤလၢမုၢ်ဆါထံၣ်လၢၤအီၤ, အလၢကီၢ်ကး မ့ၢ်တကဲညါ အမိၢ်ဒဲးနီၢ်ကီၢ်ဟဲ, လၢဆိကမိၣ်ဒၣ်မုၢ်အံၤနီၢ်သတးဘျီကၢဒဲအံၤ, လၢသံသံခီၣ်န့ၣ်ခံ ဆါကၠီ, ဆိကမိၣ်ဒၣ်ဒီးပကဝီၤလၢထံၣ်နီၤကွံာ်ယါဒီး ဝဲထီဒူဒီး ဝဲထီဒူထံၣ်နီၤတဘၣ်ဝဲတလံၤလီၤ သီၣ်က့ၤဘိကွၢ်, ကွၢ်ဖးကိၣ်အါယၤလီၤဂၤ, ဒုးဘၣ်သးဖီ, စီၤအဲၣ်ဘၣ်နၤဒုးဘၣ်သးဖီ, သးတဖျၢၣ်ဒံဝ့ၤဒံဝီၤဆိကမိၣ်ဒီးမဲာ်ထံလီၤ, သးတဖျၢၣ်ဒံဝ့ၤဒံဝီၤဆိကမိၣ်ဒီးမဲာ်ထံလီၤ, ပီလဲကပၤအိၣ်ခိးစီၤစီၤ, ဖီဘၣ်လၢသး, ထိၣ်ဘျ့ဘျီကီး, တမုာ်ယၤ, ဘၣ်မုာ်, ထံဆါဘၣ်.